နၤလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ အိၣ်ဒီးတၢ်ကစီၣ်တခါနၤဧၢ, ပာ်လီၤဝဲတနံၤညါအံၤက့လီၤလၢ မၤတံၤဆိ online ပဝဲတၢ်တခါအံၤန့ၣ် ကွဲးဖျါထီၣ်ပာ်လီၤဝဲဒၣ် မၤသးကျိဖးဒိၣ်လီၤတဲာ်ခုၣ်ထီၣ်ညီဘျုးဘျုးက့လီၤနၤ, ဒုးကွၢ်ဒီပုၢ်ဝဲၢ်ကညီဖိထံၣ်မးဖျါညီဧၢ, ဖျါနီၤ, တၢ်ဂ့ၢ်တၢ်လီၢ်တခါအံၤန့ၣ် ကဲထီၣ်ဝဲသးလၢ အိၣ်ဖါနီၤ လၢအူဖးတကပၤ တၢ်ဂ့ၢ်တၢ်ကျိၤလၢအမၤသးတၢ်ဒုး ပကတဲမးတၢ်ဒုး အခိၣ်တီန့ၣ် ကွဲးလီၤဝဲဒၣ်ကအံၤ အဝဲဒၣ် သုးခိၣ်ဖးဒိၣ် လဲၤပူၤကွံာ် ဘိမၠးအဖိခွါ တဲဝဲဒၣ်နီၤ ပဝဲဒၣ် ပကတဲဒ်လဲၣ် နၢမ်ကီကမျၢၣ် ကီၢ်သူလ့ၤ army နီၤ အဝဲဒၣ် စိာ်ထီၣ်ဝဲဒၣ် ကီၢ်သူလ့ၤအသုးမုၢ်ဒိၣ် ဒီးအိးထီၣ်ဝဲတၢ်ဒုး တၢ်ဆၢမဲာ်အတၢ်ဒုး ဒီး နီၢ်ဟးထီၣ်ကွံာ်ဝဲဒၣ်ပယီၤအသုးလၢတၢ်လီၢ်ဖဲန့ၣ် လၢ ကညီအကီၢ်စဲၣ်မး ပကတဲဒ်န့ၣ် အဝဲဒၣ်မ့ၢ် တၢ်လၢအဂ့ၤတဘိ တၢ်လၢအဂ့ၤကိးမံၤဒဲးလီၤ. ပှၤလၢအဒုးဒီးနီၢ်ဟးထီၣ်ကွံာ် မီၤစိရိၤန့ၣ် အဝဲဒၣ်န့ၣ် မ့ၢ်တၢ်လၢအဂ့ၤ ဘၣ်မတၤဒ်လဲၣ် အမၤဝဲလၢမတၤဒုဂီၢ်လဲၣ် မၤဝဲဒၣ်လၢကညီဖိအဂီၢ်န့ၣ်လီၤ. မၤဝဲဒၣ်လၢ တၢ်သဘျ့အဂီၢ်စ့ၢ်ကီးန့ၣ်လီၤ. ပကွၢ်က့ၤ ကွဲးလီၤဝဲဒၣ်21နီၤ 5လါ 2025နီၤ အဝဲဒၣ် KTLA နီၤ သုးခိၣ်ဖးဒိၣ် ဘိ နၢၤဒါမၠး အဝဲဒၣ်န့ၣ်မ့ၢ် ကီၢ်သူလ့ၤအသုးမုၢ်ဒိၣ် အသုးခိၣ် ဒီးတၢ်ကစီၣ်န့ၣ်ကွဲးဝဲဒၣ် မ့ၢ်ဝဲဒၣ် သုးခိၣ်ဖးဒိၣ်လဲၤပူၤကွံာ်ဘိမၠးအဖိခွါနီၤ မ့ၢ်ဝဲဒၣ် ပကတဲယၤလဲၣ် ขุนพลลุ่มน้ำแม่น้ำเมยနီၤ ลุ่มแม่น้ำเมย တၢ်လၢ ขุนพล န့ၣ် ပှၤဒူပှၤဃိၤ လၢ သူမှဲနံၤ သူမှဲကျိအနံၤနီၤ ဒီး လၢအပူၤကွံာ်န့ၣ် အပၢ်န့ၣ်ကဲစ့ၢ်ကီးဝဲဒၣ် ပကတဲမး president ဒ် တမ့ၢ်ဘၣ်ကိးဝဲဒၣ်လၢ ประธานาธิบดี president နီၤ တၢ်စူၤနီၤ လၢ KNU တကပၤ အဝဲတဲ တၢ်ကစီၣ်ကွဲးကဒါက့ၤဝဲဒၣ်လၢတၢ်လၢအပူၤကွံာ်သ့ၣ်တဖၣ်မး တဲဝဲဒၣ် သုးခိၣ်နၢၤဒါန့ၣ်နီၤ တဲဝဲဒၣ် လဲၤဒီးအပှၤသ့ၣ်တဖၣ်ဒီးလဲၤခး ဒ်သိးလၢကခးဖျိးထီၣ်ကွံာ်ဝဲဒၣ် ပယီၤအသုးကလၢၤနီၤ လၢတၢ်လီၢ်ကိးဝဲဒၣ်မီခံ ပယီၤအသုးကလၢၤ နီၣ်ဂံၢ် 23 ဂီၤလ့ၤအသီတတီၤ လၢမၠဲဝဒံ ကညီကီၢ်စဲၣ် လၢအအိၣ်လၢကီၢ်ပယီၤလိၤလီၤဝဲအသးဒီး မဲၢ်ကျီခံ တဲမ့ၢ်မဲၢ်ကျီခံဒုး မီကျိ မဲၢ်ကျီခံနီၤ အဝဲဒၣ်န့ၣ် အူဖးလီၤတံၢ်လီၤနၤ တၢ်ယလဲၤတုၤယ့ၣ်နီၤ အဝဲတၢ်လီၢ်တပၤန့ၣ် တၢ်မနုၤလၢကီၢ်ကၠီၣ်တဲၣ်ပူၤတပၤလၢန့ၢ်ပာ်ဒုးလဲၤဘၣ်နီတဘျီဘၣ် ဒီးကၠီၤစူၤလီၤဝဲအသးဒီး ကီၢ်ကၠီၣ်တဲၣ်န့ၣ် 6ကံလိၤလီၤ တဲဝဲဒၣ်ဒ်န့ၣ် တၢ်ကစီၣ်န့ၣ်ကွဲးဝဲဒ်န့ၣ်နီၤ ဒီးတဲဝဲခံကပၤလၢာ် အဝဲကီၢ်သူလ့ၤအသုးမုၢ်ဒိၣ် ဒီးပယီၤအသုးန့ၣ် အဝဲဒၣ်သဂၢၢ်လိာ်သး နးဒိၣ်မး တဲဝဲဒၣ် ကျိဖးဒိၣ်က့ၤ ကျိဖိက့ၤ သီၣ်တချုးဒိၣ်မး တဲဝဲဒၣ် ကၠီၣ်တဲၣ်သူတၢ်ကတိၤတဲဝဲ ปะทะกันอย่างหนัก ခီဖျိ နံၤလိာ်သးဖးန့ၣ်လီၤ. ဒီး ဘၣ်တဘျီဘျီန့ၣ် အဝဲပတုာ်ဝဲ ဒီးတဘျီဘျီန့ၣ်သီၣ်ထီၣ်ကဒီးဝဲဒၣ် အဝဲဒၣ်န့ၣ် ဒီးမ့မ့ၢ်လၢပယီၤအသုးကလၢၤနီၣ်ဂံၢ်သၢတၢယဲၢ် လၢကိးဝဲဒၣ်သဝီခါန့ၣ်ရ့ သ့ၣ်ညါဘၣ် ကနဲလ့ဧါ ခါန့ၣ်ရ့ဧါ သ့ၣ်ညါဘၣ် ဒီး ပယီၤသုးကလၢၤ ထံတလၢၤဧါ ကမ့ၢ်ထံတလၢၤလီၤ. အဝဲသ့ၣ်တဖၣ်န့ၣ် ခးဃိၣ်စၢၤဝဲဒၣ် ခးစၢၤဝဲဒၣ် ပယီၤသုးကလၢၤလၢ သုးခိၣ်နၢၤဒါဒီးအပှၤထီၣ်ဝဲသ့ၣ်တဖၣ်န့ၣ် ဒီးခးကျိဖးဒိၣ် ခံကပၤလၢာ်န့ၣ် တဲဝဲဒၣ်ခးသဂၢၢ်လိာ်သးလၢကျိဖးဒိၣ်ဒီးကျိဖိ တၢ်ဒုးတၢ်ယၤဃီဒုးမ့ၢ်ကတထၢၣ်ဂၢၢ်ဝဲဒၣ်ပှဲၤသီလဲၣ်ဒုး တယာ်တဘၣ်ဘၣ်နီၤ တၢ်ကစီၣ်ကွဲးဝဲဒ်န့ၣ် အဝဲဒၣ်န့ၣ် ပကတဲမး မ့ၢ်လၢကညီဖိဒုး ကီၢ်သူလ့ၤ army ဧါ မတၤဂၤ army လဲၣ်သ့ၣ်ညါဘၣ် အတၢ်ဒူတၢ်ဃိၤဒုးအိၣ် အိၣ်ဒၣ်ဃီနီၤ ဒုၣ်ဒါအါလၢပျံၤဝဲဒၣ်နီၤ. ပကတဲမး ပဆၢမုၢ်လၢ်လၢ KTLA ကဒိးန့ၢ်တၢ်မၤနၢၤ ကနီၣ်ဖျိးထီၣ်ကွံာ်ဒုၣ်ဒါဖဲတၢ်လီၢ်ဖဲန့ၣ် အဝဲန့ၣ်မ့ၢ်တၢ် ပတဲယလဲၣ် မ့ၢ်တၢ်ကစီၣ်လၢပနၢ်ဟူဒီး အဝဲဒၣ်ပသးမုာ်က့ၤ ဘၣ်ဆၣ်သနာ်က့ ပှၤသုးဖိလၢအဘၣ်ထီၣ်တၢ်ဒုးသ့ၣ်တဖၣ် တမ့ၢ်တၢ်ဘီၣ်တလီၢ်ဘၣ်. အဝဲသ့ၣ်တဖၣ်ဘၣ်ကိးမံကိးဂဲၤဘၣ် ပတဲယလဲၣ် ဒီသဒၢအသး ကီၢ်ကတုာ် ဖဲတၢ်ဒုးထီၣ်ဆၢကတီၢ် နအဲၣ်ဒိးအီၣ်မ့ၤနာ်က့ နအီၣ်တချုးဘၣ်, နအဲၣ်ဒိးအီထံ နအီၣ်တချုးဘၣ် တၢ်ဝဲန့ၣ် ဒ်သိးလၢ ပတဲယလဲၣ် ကညီတၢ်ထူၣ်ဖျဲးသုးမုၢ်ဒိၣ် အဝဲမၤဝဲဒၣ်န့ၣ် ဒီးဖဲအံၤန့ၣ် တဲဝဲဒၣ် drone န့ၣ် သူအီၣ်ဝဲ drone စ့ၢ်ကီး ဘၣ်ဃးလၢကီၢ်သူလ့ၤ army န့ၣ် သူအီၣ်ဝဲ drone စ့ၢ်ကီးလၢ အဝဲလဲၤတၢၢ်လီၤဝဲဖဲန့ၣ် ဒီးသနာ်က့တကးဒံးဘၣ် အဝဲ ခးသဂၢၢ်ဝဲဒီးကျိဖးဒိၣ် ဒီးပယီၤသုးကလၢၤတၢ်လီၢ်သၢတီၤန့ၣ် မၤစၢၤလိာ်အသးနၤဧၢ, မၤစၢၤလိာ်သးကွံာ်လီၤဝဲဒၣ် တၢ်တခါန့ၣ် ကဘၣ်ဒိဆါဝဲတစဲးဖိ သနာ်က့ဒုး ပဆိကမိၣ်လၢ ကညီ အသိၣ်ဒူသ့ၣ်တဖၣ်ဒုး အတၢ်ကူၣ်ကအိၣ် ဒီးပဆၢမုၢ်လၢ်လၢတၢ်ထံတၢ်တီ အယွၤကအိၣ်သဘံၣ်အိၣ်သဘၢအဝဲသ့ၣ် လၢတၢ်ကဒိးန့ၢ်ဝဲတၢ်မၤနၢၤဖဲအဆိအချ့ အဝဲန့ၣ်မ့ၢ်ပတၢ်ဆၢဂ့ၤ ဒီးပကွၢ်က့ၤလၢယိၤသုးဒုး အဝဲဒၣ်န့ၣ် ရၣ်ဆမၤနူအသုးခိၣ်တဂၤ နၢ်သကီနူတ့ၢ်န့ၣ် ဝဲဟ့ၣ်လီၤတၢ်ကလုၢ်လၢမ်ပှၤသုးဖိသ့ၣ်တဖၣ် ဒီးဆှၢအါထီၣ်ဝဲဒၣ်အသုးနီၣ်ဂံၢ်ဖဲန့ၣ် လၢကခိးတၢ်လၢထံဆၢကီၢ်ဆၢ ဒ်သိးလၢပှၤမ့ၢ်ဟဲဃ့ဃီၤမ့ၢ်ဂ့ၤ အဝဲ ပတဲဒ်လဲၣ်နီၤ ပယီၤအသုးဧါ ပှၤလၢအဟဲစံၣ်တၢ်ဒုးသ့ၣ်တဖၣ် ဒီးကဘၣ်တၢ်ကွၢ်ထွဲအီၤ ဒ်သိးလၢဟီၣ်ခိၣ်ဖိဂ့ၢ်ဝီခွဲးယာ် တၢ်အဲၣ်တၢ်သးကညီၤအပတီၢ်အသိး, ဒီးလၢဃုာ်ဒီးကသံၣ်သရၣ်သ့ၣ်တဖၣ်တၢ်ဘၣ်ဒိဘၣ်ထံးမ့ၢ်အိၣ်ဒီး အဝဲဒၣ်န့ၣ် ကဘၣ်ဟံးစုကွၢ်မဲာ်တူၢ်လိာ်ဝဲဒၣ်စ့ၢ်ကီးန့ၣ်လီၤ. ဒီး ကွဲးဝဲလၢဖီလာ်န့ၣ် မ့မ့ၢ်လၢ အူဖး တကပၤန့ၣ် တဲဝဲဒၣ်မ့ၢ်ဝဲဒၣ် သုးခိၣ်ဖးဒိၣ်နၢၤဒါ အတၢ်လီၢ်တၢ်ကျဲ တၢ်ပၢတၢ်ပြးတၢ်လီၢ်တၢ်ကျဲ ဒီးအဝဲစးထီၣ် ဒုးဝဲဒၣ်တၢ်ဒ်သိးလၢ ကနီၣ်စံၣ်ကွံာ်ဝဲဒၣ်ပယီၤလၢ ဖဲဒံကီၢ်သူလ့ၤ တဲဝဲဒၣ် ဖဲဒံကရံၣ် ကနီၣ်စံၣ်ကွံာ်ဝဲဒၣ်လၢ ကညီအဟီၣ်ကဝီၤအလီၢ် တမ့ၢ်ပယီၤအလီၢ်ဘၣ်, ကညီအလီၢ်ဟးထီၣ်ကွံာ်န့ၣ် ဒ်သိးလၢ ပ သုးက့နွံမၤဝဲ, သုးက့ဃုမၤဝဲ, ဒီးသုးက့ယဲၢ်မၤဝဲ, အဝဲဒၣ်န့ၣ် ပကထံၣ်ဘၣ်, ဒီးမ့မ့ၢ်လၢတၢ်ကစီၣ်ကွဲးဝဲ မ့မ့ၢ်လၢ လိၤလိာ်သးဒီးမဲၢ်တီၢ်အသုးကလၢၤသ့ၣ်တဖၣ်န့ၣ်ဒုး ကညီတၢ်ထူၣ်ဖျဲးသုးမုၢ်ဒိၣ် သ့ဝဲဒၣ်န့ၢ်ဝဲဒၣ်လၢကၠီပျီမီၤလံန့ၣ်လီၤ. အဝဲဒၣ်အံၤန့ၣ် မ့ၢ်တၢ်ကစီၣ်တခါစ့ၢ်ကီး ဘၣ်ဒုးတၢ်စုတၢ်ကဝဲၤဒီး ပကတဲယလဲၣ် မ့ၢ်တၢ်လၢအရ့ဒိၣ်မး တၢ်စုတၢ်ကဝဲၤသ့ၣ်တဖၣ် ကျိချံမျိာ်သၣ်ဒီး သုးဖိတၢ်အီၣ်တၢ်အီသ့ၣ်တဖၣ် မ့ၢ်တၢ်လၢအရ့ဒိၣ်ဒိၣ်မး ဒီးတၢ်ဟ့ၣ်ဂံၢ်ဘါလၢကမျၢၢ်မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. ပဆၢဂ့ၤဆၢဝါဒီးဆၢမုၢ်လၢ်လၢ ပကနၢ်ဟူဘၣ်တၢ်ကစီၣ်လၢအမုာ်ဖဲအဆိဖဲအချ့ အဆိအချ့လဲၤထီၣ်လဲၤထီ, ယွၤဆိၣ်ဂ့ၤ သိၣ်ဒူလၢ KTLA ကိးဒံကိးဂၤဒဲး ကပူၤဖျဲး ဒီးပယီၤအတၢ်ကူၣ်အၢကူၣ်သီ ဒီးကမၤနၢၤတၢ်လၢကညီဖိအတၢ်သဘျ့အဂီၢ်န့ၣ်တက့ၢ်. ပှဲၤဒီးတၢ်ယူးယီၣ်ပာ်ကဲ.